ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါဒၣ်အဝဲန့ၣ်ပှၤ ဖဲလၢတၢ်သူတၢ်ခုၣ်တၢ်ခးဆၢကတီၢ်လီၢ်ခံန့ၣ်န့ၣ် ကမျၢၢ်သ့ၣ်တဖၣ် အတၢ်အိၣ်ဆူၣ်စံးအိၣ်ကျၢၤ အတၢ်အိၣ်ဘူး အတၢ်ဖံးအီၣ်မၤအီၣ် တၢ်အိၣ်သးသ့ၣ်တဖၣ် နပလၢၢ်ဘၣ်ဒ်လဲၣ်. တၢ်ပတုာ်တၢ်ခးဝံၤအလီၢ်ခံန့ၣ် ပကွၢ်ပပှၤကလုာ်တနီၤနီၤဖံးအီၣ်မၤအီၣ်န့ၣ် လဲၤထီၣ်လဲၤထီအိၣ်, ပပှၤကလုာ်တနီၤနီၤလၢတပလီၢ်ပဒီဘၣ်အသးဘၣ် ဆါလီၤကွံာ်အတၢ်စုလီၢ်ခီၣ်ခိၣ်, တၢ်စုလီၢ်ခီၣ်ခိၣ် အဲၣ်ဒိးကျိၣ်အဲၣ်ဒိးစ့ဒီးဆါလီၤတၢ်စုလီၢ်, တၢ်စုလီၢ်ခီၣ်ဝဲဆူကွံာ်ပျၢ်ဝဲဒီး တနီၤဝဲသ့ၣ်အတၢ်အိၣ်မူ ဘၣ်အိၣ်မူကဝဲ ကီကီခဲခဲဃဲၤဃဲၤစ့စ့အိၣ်စ့ၢ်ကီး, ပဒူပသဝီတဖျၢၣ်ဒီးတဖျၢၣ်န့ၣ် ဘၣ်ဝဲဟီၣ်ခိၣ်ကပၤကရၢန့ၣ် တနီၤနီၤပဝဲသ့ၣ်ကွၢ်ကျိၣ်မဲာ်စ့မဲာ်ဒီး ဆါလီၤဝဲတၢ်စုလီၢ်ခီၣ်ခိၣ်ဒီး ဒူသဝီတနီၤနီၤန့ၣ် အဟီၣ်ခိၣ်ဝဲအံၣ်လီၤအံၣ်လီၤဒီး အဝဲသ့ၣ်ဘၣ်သုးဒီးက့ၤ ဘၣ်ဃုက့ၤ ဟီၣ်ခိၣ်ကပၤအသး ဘၣ်သုးဒီးက့ၤသးထံခံထံခံဒီး ဘၣ်ဂုာ်ကစၢ်သူၣ်ဒီးက့ၤတၢ်မူအသီန့ၣ်အိၣ်စ့ၢ်ကီးလီၤ. တၢ်သံကွၢ်လၢဆူညါန့ၣ်န့ၣ် အခါလၢတၢ်ပတုာ်တၢ်ခးဝဲနီၤ, ဒီးပမၤကွၢ်စးလီၤလၢတၢ်ပတုာ်တၢ်ခးအဆၢကတီၢ်န့ၣ် ပကရၢမိၢ်ပှၢ်န့ၣ် တၢတဝီန့ၣ် တၢ်အိၣ်သးတခါန့ၣ် ဟးထီၣ်လၢ UNFC, ဟးလၢဖဲန့ၣ် UNFC အမ့ၢ် ကလုာ်ဒူၣ်စၢဖှိၣ် ကလုာ်ဒူၣ်ဖီၣ်စုကဝဲၤ အါလၢ်တက့ၢ်ပာ်ဖှိၣ်ပှၤအဃိသတးန့ၣ် ဒီးခီဖျိလၢပကရၢမိၢ်ပှၢ်န့ၣ် ဟးထီၣ်လၢ UNFC အဃိသတးန့ၣ် UNFC န့ၣ် တုၤလၢလီၤပှီၢ်တစုလီၤ. အခဲန့ၣ်န့ၣ် ခံခီတခီလၢအမ့ၢ်ဝဲဒၣ် PPST လၢပှၤထိဝဲဒၣ်လံာ်မၤသ့ၣ်တဖၣ် ဃိးဖုဒီး နီၣ်ထၢမိၢ်သ့ၣ်တဖၣ် ခံဖုခဲလၢာ်စုဖုတစုန့ၣ် ခဲ PPST ဝဲန့ၣ်န့ၣ် ပကရၢမိၢ်ပှၢ်ခဲဃ့ဟးထီၣ်ကဒီးလံ ဆိဒီးလၢတၢ်ဂ့ၢ်တခါန့ၣ်ဖီခိၣ်န့ၣ် အဝဲသုးခိၣ်အဲၣ်ဒိးထံၣ်ဒ်လဲၣ် အဲၣ်ဒိးတဲဒ်လဲၣ် နၢ်ပၢၢ်ဒ်လဲၣ်. နနီၢ်ဝဲန့ၣ် ပာ်ထွဲလၢကလုာ်ဒူၣ် တၢ်ကရၢကရိ ထူကီၢ်ဒီးတၢ်ကရၢကရိ တဖုဘၣ်တဖု ပမ့ၢ်ပာ်ဖှိၣ်မၤသကိးတၢ်န့ၣ် မ့ၢ်ဒၣ်ပထံပကီၢ်သဲးအဂံၢ်အဘါကရူၢ်တခါလၢပကလဲၤဆူတၢ်မၤန့ၣ်လီၤ. ဘၣ်ဆၣ်သနာ်က့န့ၣ် ပဝဲပခိၣ်နၢ်လၢအဒိၣ်အထီသ့ၣ်တဖၣ်မ့ၢ်န့ၣ် အဝဲသ့ၣ်ထီၣ်ဘၣ်ဝဲ တၢ်အိၣ်ဖှိၣ်သ့ၣ်တဖၣ်မ့ၢ် အဝဲသ့ၣ်အတၢ်ထံၣ်အတၢ်ပၢၤကလုာ်ဘၣ်ဝဲဒ်လဲၣ်ဒ်ပတထံၣ်တၢ် ပအိၣ်လၢအီၣ်ဆ့တကပၤလီၤ. ပတသ့ၣ်ညါတၢ်အိၣ်သးခဲလၢာ်ဘၣ်ဒီး ပကတဲအီၤ လီၤတံၢ်လီၤဆဲး ပတဲအီၤတဘၣ်ခဲလၢာ်ဘၣ်. ဒီးယဲဒ်ယတၢ်ထံၣ်န့ၣ်မ့ၢ်ဒၣ် ထံရူၢ်ကီၢ်သဲးကရၢခဲလၢာ် မ့မ့ၢ်ပာ်ဖှိၣ်ဒီးသကိးပသး မၤသကိးတၢ်လၢ တဂၤလၢပတၢ်ကရၢကရိပူၤန့ၣ် ပမ့ၢ်ပာ်ဖှိၣ် ကကဲထီၣ်တၢ်ဂံၢ်တၢ်ဘါဖးဒိၣ်တခါလၢပတၢ်မၤနၢၤအဂီၢ်လီၤမး. ဘၣ်ဆၣ်သနာ်က့ဒီး ပခိၣ်ပနၢ်လၢတၢ်ဘၣ်ဂုာ်ဘၣ်ဝဲသ့ၣ်တဲပၢဘၣ်ကလုာ်ဝဲဒ်လဲၣ်ဒ်လဲၣ် ပတဲတဘၣ်မးဝဲဒၣ်. ခီဖျိလၢပသ့ၣ်ညါဘၣ်ဒ်သိးလၢပကလုာ်ဒူၣ်ဖီၣ်စုကဝဲၤ ပကရၢမိၢ်ပှၢ်ပာ်ဖှိၣ်ပာ်ဝဲ ဒီးလၢသုးပဒိၣ် လၢတၢ်ပတုာ်တၢ်ခး ဒီးတၢ်ထံၣ်လိာ်တဘျီဂၤတၢ်လၢ် လၢပသ့ၣ်ညါဘၣ်လၢတၢ်အိၣ်သးလၢဟီၣ်ခိၣ်လိၤန့ၣ်န့ၣ် လၢဒုၣ်ဒါတခီနာ်က့န့ၣ် မ့ၢ်တစံးဖီၣ်အကပၤအဘျီဘျီလီၤ. တဲလၢခီတၢ်လီၢ်ဝဲတဂ့ၤန့ၣ် ခီဝဲ လီၤလီၤဒီး မၤတၢ်ဝဲန့ၣ် မၤတဂ့ၤ ဒ်န့ၣ်စ့ၢ်ကီးဒီး ဟဲစံးဖီၣ်လၢပလီၢ်ကဝီၤ ခဲအံၤခဲအံၤလီၤ. လၢတၢ်ဒ်န့ၣ်သ့ၣ်တဖၣ်အဖီခိၣ်န့ၣ် ပသ့ၣ်ညါဘၣ်လၢဘၣ်ဒိဘၣ်ထံးတၢ်မုာ်တၢ်ခုၣ်ကျဲ တၢ်ထံၣ်လိာ်သး ဒီးတဆီတဆီပသ့ၣ်ညါဘၣ်လၢပကရၢမိၢ်ပှၢ်နာ်က့န့ၣ် ဂုၤက့ၤခံ ပနၢ်ပၢၢ်လၢဂုၤက့ၤခံလၢ တရားဝင်တွေ့ဆုံမှုန့ၣ် တအိၣ်လၢၤဘၣ်. အိၣ်က့ၤထဲအလိၣ်သဘီလီၤ. အဃိသတးန့ၣ် ခါဆူညါတၢ်မုာ်တၢ်ခုၣ် လၢထံကီၢ်ဒီတဘ့ၣ်ကကဲထီၣ်အီၤန့ၣ် တၢ်မုၢ်လၢ်အိၣ်ဧါ, ဒီးကယံာ်ဘၣ်နၤထဲလဲၣ်ဒ်န့ၣ် ဆူညါတၢ်ကကဲထီၣ်သး ခါဆူညါအနေအထားအီၤ မၤကတၢ်မုာ်တၢ်ခုၣ်န့ၣ် တၢ်မုာ်တၢ်ခုၣ်ခါဆူညါဒီး ပတဲလီၤတံၢ်တဘၣ်မး, ပထီၣ်ဘၣ်ထံရူၢ်ကီၢ်သဲးတၢ်မၤလိန့ၣ် တၢ်ဘိန့ၣ်ပခိၣ်ပနၢ်ဒီးဖုစကီၤလုာ်တီသ့ၣ် ဝံၤတ့ၢ်တ့ၢ်ဒီး ကီၢ်ခိၣ်ခံလၢအပူၤကွံာ်န့ၣ် တဲဝဲဒၣ် တၢ်လၢ နိုင်ငံရေးအကွေ့ န့ၣ် တဲဝဲဒၣ် တမ့ၢ်လမ်းအကွေ့ ချောင်းအကွေ့ဘၣ်, တမ့ၢ်ဝဲဒၣ် ပင်လယ်သမုဒ္ဒရာအကွေ့ လီၤ. ထံရူၢ်ကီၢ်သဲးအတၢ်ဒုးက့ၣ်န့ၣ် တမ့ၢ်ကျဲအတၢ်ဒုးက့ၣ်, ထံကျိအတၢ်ဒုးက့ၣ်ဘၣ်. ထံကျိအတၢ်ဒုးက့ၣ်တထီတထီန့ၣ် ပကွၢ်စိအဖျါလီၤ. ကျဲအတၢ်ဒုးက့ၣ်တတီၤဒီး ပကွၢ်စိအဖျါလီၤ. ထံရူၢ်ကီၢ်သဲးအတၢ်ဒုးက့ၣ်န့ၣ် ပကွၢ်စိအီၤတဖျါဘၣ်. အဃိန့ၣ်ဒီး ပကတဲလီၤတံၢ်လီၤဆဲး ပတဲတဘၣ်ဘၣ်. ပတၢ်ရဲၣ်ဒီး ပယီၤကီၢ်ပဒိၣ်န့ၣ်က့ အဝဲအထံရူၢ်ကီၢ်သဲးအတၢ်တီၢ်ကျဲ အတၢ်ကူၣ်တရံးဘၣ် ဒ်လဲၣ်ပတသ့ၣ်ညါ အတၢ်ကူၣ်တရံးသ့ၣ်တဖၣ်မ့ၢ်တၢ်ယီၤမး, ပဝဲန့ၣ်က့ ပကဘၣ်ပာ်လီၤပတၢ်ကူၣ်တရံး ယီၤယီၤမးနီၤ, ထဲန့ၣ်မးနီၤ အဝဲန့ၣ် ပကထံၣ်ကၠိကွၢ်ကၠိပတၢ်မၤနၢၤအဝဲန့ၣ်. မ့ၢ်မ့ၢ်မ့ၢ်, ဒီးတၢ်သံကွၢ်လၢခံတမံၤန့ၣ်န့ၣ် ခဲ သုးပဒိၣ်န့ၣ်န့ၣ် အဝဲပတုာ်ဝဲဒၣ်တၢ်ခးလၢ ကၠီၣ်တဲၣ်လၢ ကချ့ၣ်တခီ ယိၤတခီ လၢ KNU လီၢ်ကဝီၤဒီးဘၣ်ဃးလၢအဝဲ စစ်တိုင်းသ့ၣ်တဖၣ်မ့ၢ်နီၤ, ဘၣ်ဆၣ်သနာ်က့တၢ်ဒုးန့ၣ် မၤဆူၣ်ထီၣ်ဝဲလၢရခၢၣ်တခီ, အဃိသတးန့ၣ် ဘၣ်ဃးလၢ သုးပဒိၣ်အတၢ်လၢရခၢၣ်အတၢ်ဒုးလီၤညါအံၤဒီး ရခၢၣ်သ့ၣ်တဖၣ်ဆၢထၢၣ်လၢအဝဲသ့ၣ်ကအဲၣ်ဒိးက့ၤဆ့ၣ်နီၤကဒါက့ၤလၢအထံအကီၢ်အလီၢ်ကဝီၤဒၣ်ဝဲအဖီခိၣ်န့ၣ်န့ၣ် နထံၣ်ဒ်လဲၣ် မ့ၢ်တၢ်လၢအဂ့ၤဧါ ကီကီကြၢးဧါ. ပထံၣ်လၢမ့ၢ်တလါဂ့ၤမး ကလုာ်ဒူၣ်တဒူၣ်တဒူၣ် အဝဲသ့ၣ်အဟီၣ်ကဝီၤဒၣ်ဝဲ, ဒီးအဝဲသ့ၣ်အတၢ်ကရၢကရိကဘၣ်ဟံးဂၤဂုာ်ကျဲၤက့ၤဝဲ, ဒီးကဘၣ်ထုးလီၤဝီလီၤက့ၤအသး, ဒီးမ့ၢ်ပနာ်က့ၤ ပဘၣ်ဟံးဂၤဂုာ်ကျဲၤက့ၤပတၢ်ကရၢကရိ ထုးလီၤဝီလီၤက့ၤပသး, ပတူၢ်ဆူၣ်တူၢ်ဃာ်ပသးတသ့ဘၣ်. Martin Luther King တဲဝဲဒၣ် ပမ့ၢ်တဘီးက့ၣ်လီၤပပျိာ်န့ၣ် မတၤမးထီၣ်ဖြးလၢပကိာ်န့ၣ်, ကီၢ်ခိၣ်စီၤဘးအူကၠံတဲ ပမ့ၢ်တဒိးလီၤပကိာ်ဘၣ်န့ၣ် နီတဘျီဆူၣ်တသ့ဘၣ်. အဝဲတၢ်မၤန့ၢ်ကျဲအိၣ်သၢဘိ တၢ်ဃၣ်ကျဲန့ၣ်အိၣ်ထဲတဘိလီၤ. ဃ့န့ၢ်ဒုးန့ၢ် ခိၣ်ဃၢၤဝးဝးအတၢ်ဆီၣ်သနံး, ဃ့န့ၢ်န့ၣ်မ့ၢ်ထူရူၢ်ကီၢ်သဲးအတၢ်ဒုး